ကဲ ဟါလၢဂ့ၤဒီး ဒီပုၢ်ဝဲၢ်သ့ၣ်, တမ့ၢ်ဒံးဘၣ်အဂၤက့ဘၣ် တၢ်လီၤတိၢ်လီၤဆီဒုးတမ့ၢ်ဘၣ် ဘၣ်ဆၣ်သနာ်က့ အဝဲဒၣ် ပှၤလၢကွၢ်ပ YouTube နီၤ ပကိးမးလၢ FC သ့ၣ်တဖၣ်နီၤ, တနီၤနီၤဟဲသံကွၢ်ဝဲဒၣ် မ့ၢ်နထၢနုာ်လီၤတၢ်အူ မူထီၣ်က့ၤတၢ်န့ၣ် ကသ့ဧါ တသ့ဘၣ် ဒီပုၢ်ဝဲၢ်တဲနၤလိၤလီၤနီၤ, တၢ်လၢတၢ်အူတၢ်ပီဒီး ဘၣ်ဃးလၢအူတမူထီၣ်က့ၤတၢ်တသ့ဘၣ်, ပှၤမၤမူထီၣ်သ့န့ၣ် မ့ၢ်ယွၤတဂၤလီၤ. အဃိသတးန့ၣ် တၢ်အၢတၢ်သီပကိးမးလၢမုၣ်ကီၤလံၢ်တၢ်လ့တၢ်မကၠီန့ၣ် အမၤသံတၢ်သ့ မၤမူတၢ်တသ့ဘၣ်. မ့မ့ၢ်ကစၢ်ယွၤန့ၣ် ယွၤတၢ်ထံတၢ်တီယွၤတဂၤန့ၣ် အမၤဝဲသ့မး, ပှၤကညီမၤတသ့ဘၣ်နီၤ. အဃိန့ၣ် ကမၤတၢ်ဒ်သိးလၢအကန့ၢ်ဘျံးန့ၢ်ဖှိၣ်ခဲလၢာ်ခဲဆ့လီၤ. ဘၣ်ဆၣ်သနာ်က့ဟဲတဲလံ အဒီးကၠီကၠီဘီခိၣ်ဆ့ၣ်နီၤလၢယကပၤ တဲဝဲသးကမၤလၢခံတဘျီအံၤ တလိၣ်ဘၣ်. ယကအဲၣ်ဒိးတဲဒီပုၢ်ဝဲၢ်လၢ အဝဲဒၣ်မူဆိအတၢ်အူ ဖးဒိၣ်ခံဖျၢၣ် နမ့ၢ်လၢအလၢာ်ဘၣ်ဒီပုၢ်ဝဲၢ်နီၤ, ကတဲကသုခံ ယဲယတသိဘၣ်နီၤ, ယတဲသုလိၤလိၤလၢယတမၢအီၤဘၣ်. ဘၣ်ဆၣ်တၢ်မ့ၢ်လိၣ်မူလိၣ်နီၢ်န့ၣ် ဘၣ်ဘျီန့ၣ် ယသးအံၤန့ၣ်ထီၣ် ယမၤဖုးဘၣ်က့ၤနီၤ, ပူၤဘျီပူၤဘျီ. နာ်က့အါတက့ၢ် ယလဲၤအိၣ်ခိးသ့ၣ်သၣ်မ့ၢ်ယလဲၤ ဒိးအီၣ်ဝံၤဧါ ဒိးအီၣ်ခီဧါ မတၤဒ်လဲၣ်န့ၣ် ယတသိဘၣ်. မ့ၢ်အါဘျီအါဘျီန့ၣ် မၤယၤမ့ၢ်တဘၣ်ဘၣ်ဒီး ယသိဘၣ်ဒီးအိၣ်ယံၤနီၤ, သိဘၣ်တပှၢ်တၢၢ်ဒီး န့ၢ်တပှၢ်တၢၢ်ယံၤ ဟဲထီၣ်တပှၢ်တၢၢ်ယံၤနီၤ. နာ်က့ခီဒီး တၢ်န့ၣ်ယံာ်ယံာ်တဘျီနီၤ, နာ်က့ဒီပုၢ်ဝဲၢ်အဲၣ်ဒိးသ့ၣ်ညါဒီး ယကတဲဘၣ်ညီ နာ်က့ဒီး သုတဘၣ်သိအီၤထီဘိဘၣ်, ပှၤတနီၤနီၤသိဝဲဒၣ်ထီဘိအဃိသတးန့ၣ် ကဲထီၣ်က့ၤ ဟးခးအီၣ်တၢ်အါဒီး သိဝဲထီဘိဒီးန့ၢ်အီၣ်တၢ်အါအဃိသတးန့ၣ် ကဲထီၣ်က့ၤတၢ်ဘၣ်ဒိဘၣ်ထံးလၢအဂီၢ်, မ့ၢ်ကျိဘၣ် မ့ၢ်ဆၣ်ဖိကီၢ်ဖိ မၤဘၣ်ဒိဘၣ်ထံးဘၣ် အအိၣ်စ့ၢ်ကီးနီၤ. ဘၣ်မနုၤလဲၣ် ကဲတၢ်အူလၢအမၤဒဲးဘး အဝဲတၢ်ဖိတၢ်ဃၢ်နီၤဒိၣ်နီၤ. နာ်က့ ယကတဲဂုာ်ဒီပုၢ်ဝဲၢ်သ့ၣ်တဖၣ်လၢလီၤတံၢ်လီၤဆဲးနီၤ, လီၤတံၢ်လီၤဆဲးလီၤ. အဝဲဒၣ်ဒ်သိးလၢနလဲၤဒိးအီၣ်ဝံၤဧါ ဒိးအီၣ်ခီဧါနီၤ, နဒိးမ့ၢ်ဟဲထီၣ်လၢၤဘၣ်ဃးန့ၣ် အဝဲန့ၣ်မ့ၢ်ဘၣ်မၤန့ၣ်ဘၣ်မၤမး, ဒ်သိးလၢ တဲဝဲဒၣ် အူမိၢ်ဂ့ၤသၣ်တရံးဟီၣ်ခိၣ်ဘ့ၣ်ခိၣ်, အူမိၢ်ဂ့ၤသၣ်တရံးဟီၣ်ခိၣ်ဘ့ၣ်လၢ်, နအူဝဲဒၣ်အခီန့ၣ် နဘၣ်ကလၢထီၣ်ဒီးနစု, ကဲမး အူမိၢ်ဂ့ၤသၣ်တရံးဟီၣ်ခိၣ်ဘ့ၣ်ခိၣ်, အူမိၢ်ဂ့ၤသၣ်တရံးဟီၣ်ခိၣ်ဘ့ၣ်လၢ်, ဒီး အူမိၢ်ဂ့ၤသၣ်လဲၤနုာ်ဆူဝံၤအပူၤ, မ့မ့ၢ်ဝံၤဒီးနတဲလၢဝံၤ, မ့မ့ၢ်ခီဒီးနတဲလၢခီ, ဒီးအူမိၢ်ဂ့ၤသၣ်တရံး, အူမိၢ်ဂ့ၤသၣ်လဲၤနုာ်ဆူခီပူၤဧါ ဝံၤအပူၤဧါ အသ့လီၤဝဲန့ၣ်နီၤ, မ့ၢ်တဟဲထီၣ်နအိၣ်တကဲ, တထံၣ်န့ၣ်လီၤ. အူတံၤတူာ်ပီၣ်မတၤသီ ဖးလၢဒ်အီၤန့ၣ်, နအူဝဲဆူတၢ်ပူၤန့ၣ်, တၢ်တပာ်န့ၣ် နအူနစုဘျီနဖုလဲၤဝဲကဲန့ၣ် ဘျီနအူဒီးလၢတၢ်ပူၤတထံၣ်ဒီးဘျီန့ၣ်, နကးတံၢ်အခိၣ်ဧါတကးဘၣ်န့ၣ် ဟဲထီၣ်ဘၣ်အိၣ်တကဲဘၣ်မး. အဝဲန့ၣ်မ့ၢ်တၢ်အူဘၣ်ကိးဝဲရဲၣ်သံတခါ နာ်က့ပှၤတနီၤနီၤန့ၣ် ဒီပုၢ်ဝဲၢ်အအူဝဲတဒ်သိးဘၣ်. တၢ်အူတၢ်လီၢ်တတီၤတတီၤန့ၣ် ပှၤသိဝဲတဒ်သိးဘၣ်, ပှၤသ့ၣ်ညါဝဲတဒ်သိးဘၣ်. ယၤန့ၣ်အိၣ်ဒၣ်ယဟးဂဲၤတၢ်မုာ် ယဟးနၢ်ဟူတၢ်ဒီးယတိၢ်န့ၢ်ပှၤအတၢ်ယၤန့ၣ်တနီၤနီၤယၤန့ၣ်လီၤနီၤ. တမ့ၢ်လၢယသိအီၣ်ဘၣ် တၢ်ပှၤသးပှၢ်တဲသိတဂ့ၤယဘၣ်နီၤ. ဒီးမ့မ့ၢ်လၢ လဲၤခိးသ့ၣ်သူၣ်ဝၣ်သၣ်နီၤ, ကၠီန့ၣ်လဲၤထံၣ်သ့ၣ်သၣ်တခိၣ်အံၤ ပှၤဒိတဖ့ၣ်သၣ် တယၤသၣ် ပီယၤသၣ်တခိၣ်အံၤ တၢ်ဟိအီၣ်ညီဂ့ၤဒိၣ်မးနီၤ, ယကအိၣ်ခိးလီၤ. နလဲၤအိၣ်ခိး, အိၣ်ခိးတဟါဟါ, တဟဲနီၤ တခးဘၣ်ဘၣ် ဟဲတပျံၤဟဲတပျၢ် မ့တမ့ၢ်ဘၣ် တဟဲအီၣ်ဘၣ် အိၣ်ခိးခံဟါဟါဒီးတန့ၢ်အီၣ်, မ့ၢ်ထီၣ်ဘးသၢဟါန့ၣ် တၢ်တဖျၢၣ်သူအီၣ် ဒီပုၢ်ဝဲၢ်နီၤ, နမ့ၢ်လဲၤတဟါဃီဃီနသိန့ၣ် အဝဲန့ၣ် တဂ့ၤတၢ်စ့ၢ်ကီးဘၣ်နီၤ. အဝဲဘၣ်ဃးလၢမူဆိအိၣ်ခိးသ့ၣ်သၣ်နီၤ အဲၣ်ဒိးဒိးန့ၢ်အီၣ်တပှၢ်တၢၢ် ဘၣ်ဆၣ်သနာ်က့ တအီၣ်ဘၣ်ဘၣ်န့ၣ် ပှၤသိက့ၤဝဲ တၢ်တဲထံၣ်န့ၣ် ဘၣ်ဃးလၢ ခိးသ့ၣ်သူၣ်ဝၣ်သၣ်သ့ၣ်ဖီဧါ မ့မ့ၢ်သ့ၣ်ဖီဒီး နထၢထီၣ်လၢ မ့မ့ၢ်သ့ၣ်သၣ်န့ၣ် နထၢထီၣ်သ့ၣ်သၣ်န့ၣ် သၢဖျၢၣ်, မ့တမ့ၢ်လွံၢ်ဖျၢၣ်နီၤ သ့ခဲလၢာ်လီၤ. ဒီးနကွံာ်ဆူ မုၢ်ထီၣ်တဖျၢၣ် မုၢ်နုာ်ဖျၢၣ် ကလံၤထံးတဖျၢၣ် ကလံၤကၠီၤတဖျၢၣ်, နကွံာ်အီၤလွံၢ်ဖျၢၣ် နာ်က့တချုးလၢနကွံာ်ဘၣ်န့ၣ် နဘၣ်အူဝဲတၢ်ဝံၤမးနီၤ. နထၢထီၣ်သ့ၣ်သၣ်လၢနစုလိၤန့ၣ် မ့မ့ၢ်တယၤသၣ်ဒီးကဆံးဝဲကဲး, မ့မ့ၢ်တဖ့ၣ်သၣ်ဒီး လၢနစုလိၤဒီးကအါဝဲကဲး, မ့မ့ၢ်ဒီးလၢတၢ်ဖီကမၤဖီလီၤဘီၣ်ဒ့ဖီဒီး ကအိၣ်ဝဲတစဲးဖိလီၤ. တၢ်လွံၢ်ဖိလီၤနီၤ ဒိတၢ်လွံၢ်ဖျၢၣ်လီၤနီၤ. အဃိန့ၣ် အဝဲဒၣ် အသိဝဲဒၣ်ကဲမး ခီၣ်ထံးခီၣ်ဘိန့ၣ် အူသ့ၣ်သၣ်ဝံၣ်, အူသ့ၣ်သၣ်ဆၢ, အူသ့ၣ်သၣ်နၢမူ, နၢမူကၠိ, နွံလူနွံအီၤ, နမူကၠိလူနွံအီၤ, နဘၣ်တၤဟိတၤဟိဟဲ, နဘၣ်တၤဃီၤတၤဃီၤဟဲ, နမ့ၢ်တဟဲနအိၣ်တကဲ, အူတံၤတူာ်ပီမတၤသွါ, ကျီထီၣ်သၢဘျီယၤန့ၣ်ဘျီန့ၣ်, ဝံၤဘျီဒီး နကွံာ်အီၤ လၢမုၢ်နံၤဖျၢၣ်မံထီဖျၢၣ် နကနၣ်လၢတၤဟိ အကအိၣ်တၢ်လူၢ်တၢ်ကၠိတမီၢ်လဲၣ်နီၤ, အဝဲန့ၣ်နွံလူနွံအီၤနာ်က့သ့ၣ် ဟဲလၢနအိၣ်လီၤ. ဘၣ်ဆၣ်နာ်က့နမၤအီၤထီဘိတဘိယူၢ်ဃီဒီး အတဂ့ၤဘၣ်နီၤ, ကကဲထီၣ်က့ၤတၢ်ဘၣ်ထံးဘၣ်ဒိက့ၤ လၢနနီၢ်ကစၢ်ဂီၢ်ယံၤ, ယံာ်ယံာ်တဘျီဒီးနသိသ့, ယၤန့ၣ် အါတက့ၢ်လၢယတသိအီၣ်ဘၣ်. လူညါန့ၣ် ယမ့ၢ်တၤဟိဆူၣ်ဆူၣ်တီၤန့ၣ် ပှၤဆိကမိၣ်ဝဲဒၣ်လၢ အမ့ၢ်ယသိတၢ်တမံၤမံၤ ယတသိဘၣ်. တုၤလၢနသ့ၣ်ညါကွဲးဘျီန့ၣ်, နာ်က့လၢအကျါဒီးယမၤဖုးဘၣ်မးတဘျီမးနီၤ, န့ၣ်မးတဒုခံဒုယံၤနီၤ. အဝဲ ပှၤအ့န့ၣ်ထီၣ်န့ၣ် အိၣ်ခိးတဟါဟါဒီး တပၢၢ်ထီၣ်ဒီး ခီၣ်လီၢ်ဒီး လီၢ်အီၣ်တၢ်ဒီးဂ့ၢ်လဲၣ် အိၣ်ခိးတဟါတပၢၢ်ထီၣ်အဃိသတးန့ၣ်, ယသိတထံၣ်ဘၣ်ဃီဒီး မုၢ်တလီၤနုာ်ဒံးဘၣ် ယခးယလီၤ. အဝဲန့ၣ်မ့ၢ်တၢ်လၢဒီပုၢ်ဝဲၢ်သ့ၣ်တဖၣ် အဲၣ်ဒိးသ့ၣ်ညါဝဲ နီၢ်ကီၢ်န့ၣ် ယမၤဒူယၤအဲၣ်ဘၣ်. တဲနကဲပှၤခရံာ်ဖိဒီး နဟးတဲလီၤတၢ်လၢ video ပူၤဒီး နမၤဒီးတၢ်အူတၢ်ပီအံၤတီအံၤ သ့ၣ်ညါ မ့ၢ်ကဲဘျုးကဲဖှိၣ်လၢပဒီပုၢ်ဒီဝဲၢ်အဂီၢ်ဒီး အဂ့ၤမးအံၤတီ နာ်က့ခီဒီး တၢ်တခါအံၤန့ၣ် သိအီၣ်ကတီကတီန့ၣ်တဂ့ၤဘၣ် ဒီပုၢ်ဝဲၢ်နီၤ. အဲၣ်ဒိးတဲတၢ်မံၤယၤကၠီဘီ ယၤန့ၣ်ဧါ, ဘၣ်ဆၣ်ယဲတၢ်တဝီညါအံၤ နကွဲးအိၣ်ယၤအံၤ ဘၣ်ဒီး ယခိၣ်နူာ်တအဲၣ်ပီၣ်ဒံးဘၣ်, ယကအိၣ်ထီၣ်ယဂံၢ်နီၣ်တနွံဘၣ်ဒီး ဘၣ်ဒီး ယကတဲဆၢဝဲနၤ ဘၣ်ဘျီဘျီ ဘၣ်က့ၤကွၢ်က့ၤလၢလံာ်ပူၤလဲၢ်ပူၤက့ၤ တၢ်ကွဲးနီၣ်ပူၤက့ၤနီၤ. OK နီၤ, ဒီပုၢ်ဝဲၢ်တၢ်ဘျုးဒိၣ်မးလီၤ. အဝဲမ့ၢ် clip video ဖုၣ်ဖုၣ်ကိာ်ဖိလၢဟဲဒုးသ့ၣ်ညါ, မ့ၢ်တဲလၢတၢ်တဲလၢဟဲစံးဆၢက့ၤ FC အတၢ်လိၣ်ဘၣ်သ့ၣ်တဖၣ် ဘၣ်ဆၣ်နာ်က့ တလိၣ်ဒီးသုတၢ်ဃ့ထီၣ်ဘၣ်နီၤ. ဘၣ်ဆၣ်သနာ်က့ဒီး ယနာ်သပှၢ်တၢၢ်လၢ ကကဲဘျုးဒၣ်ဝဲလၢပှၤတနီၤနီၤလၢအစဲးဝံၤစါဝဲအကဲးဝဲနီၤ, ယိၤဒီးကရၢဆီၣ် အဂီၢ်သ့ၣ်တဖၣ်န့ၣ်လီၤ. လၢကတၢၢ်န့ၣ်နီၤ စံးဘျုးဒီပုၢ်ဝဲၢ်ကိးဒံကိးဂၤဒဲး, ဒီးပှဲၤဒီးတၢ်ယူးယီၣ်ပာ်က့ၤအါဘၣ်သုဒိၣ်မးလီၤ. တၢ်ဘျုး.